တၢ်တနံၤညါယကအဲၣ်ဒိးတဲပၠးဘၣ်ဃးလၢ federal တခါဒီး ဝဲထံ federal ဒီး independent ဒီး ဟီၣ်ခိၣ်ချၢအံၤန့ၣ် အဒိ နမ့ၢ်အဲၣ်ဒိးသ့ၣ်ညါဘၣ် ပှၤလၢဂဲၤလိာ်ဝဲဒၣ်ထံသဘျ့ကီၢ်သဘျ့အိၣ်ဒံးဆံးအါလဲၣ်န့ၣ် နဆီၣ်လီၤ independence, independence movements around the world မ့ၢ် နဆီၣ်လီၤဝဲန့ၣ် independent movement around the world today ဘျီနဆီၣ်လီၤန့ၣ် list ခဲဖျါထီၣ်ဝဲလီၤန့ၣ် list of separatist တဘျီဃီန့ၣ် ပှၤလၢဂဲၤလိာ်ထံသဘျ့ကီၢ်သဘျ့န့ၣ် ကိးဝဲလၢ separatist ယမ့ၢ် နမ့ၢ်ဆီၣ်လီၤအီၤဟဲထီၣ်အံၤလီၤ. အဝဲနမ့ၢ်ဆီၣ်လီၤန့ၣ် ဟဲထီၣ်ဒီဒူၣ်လီၤ အိၣ်ဝဲဒၣ်တဘ့ၣ်တဘ့ၣ်တဘ့ၣ်အဒိ ဆီၣ်လီၤလၢ Asia ဒီး မ့ၢ်ဆီၣ်လီၤလၢ Africa န့ၣ် ပှၤဂဲၤလိာ်ဂ့ၤထံသဘျ့ကီၢ်သဘျ့အိၣ်ဆံးအါလဲၣ် အိၣ်ပှဲၤဒူၣ်လဲၣ် နဆီၣ်လီၤအဝဲကဟဲဖျါထီၣ်န့ၢ်နၤ လၢ Asia န့ၣ်အိၣ်ပှဲၤဒူၣ်လဲၣ် အဝဲကဟဲဖျါထီၣ်န့ၢ်နၤ. အဝဲန့ၣ် အဝဲ Wikipedia န့ၣ် မ့တမ့ၢ်တၢ်လၢအဘၣ် 100% ဘၣ်နာ်က့န့ၣ် 70% န့ၣ် ဘၣ်လီၤမး အတကမၣ်ဘၣ် 70% န့ၣ် ပတဲမးလၢအတအိၣ်လၢ fail ဘၣ်မး အိၣ်လၢဒၣ်လၢ အမ့ၢ်တန့ၢ်လၢ A ဘၣ်ဆၣ်နာ်က့န့ၣ် အတန့ၢ်လၢ D ဘၣ်မးနီၤ. အဝဲလၢ Europe န့ၣ် ပှၤဂဲၤလိာ်ထံသဘျ့ကီၢ်သဘျ့အိၣ်ဆံးအါလဲၣ် ပကထံၣ်လီၤထဲလၢအံၤထဲ Catalonia, Catalonia မ့ၢ်ဂ့ၤ အိၣ်တဘျုးဒူၣ်မး ပှၤလၢအဂဲၤလိာ်ထံသဘျ့ကီၢ်သဘျ့ Europe န့ၣ် အဝဲန့ၣ် လၢဂဲၤလိာ်ဝဲဖဲလီၤတန့ၢ်ဘၣ်ဘၣ်မးနီၤ. ဒီးလၢ North America မ့ၢ်ဂ့ၤ လၢ Oceania န့ၣ် အိၣ်မးခီမီန့ၣ် ဖဲန့ၣ် list ဟ့ၣ်လီၤဝဲဒၣ်ဒံး ကီ separatist ခွဲလီၤဝဲတဒူၣ်တဒူၣ်တဒူၣ်မးနီၤ. ဒီးဝဲလၢ secession မ့ၢ်ဂ့ၤ လၢတၢ်ပာ်ပနီၣ်အဒိ list of အဝဲဒၣ် secession မး list of state with a limit recognition ခီမီလၢတၢ်ပာ်ပနီၣ်တက့တခီမ့ၢ်ဂ့ၤ အအံၤသ့ၣ်တဖၣ်အိၣ်မးခီမီ တၢ်ပာ်ပနီၣ်တလၢတပှဲၤဘၣ်တက့တခီ အိၣ် ဒီး လၢအဝဲဒၣ် ခီမီ list stateless society ယၤဒီး ပှၤလၢဂဲၤလိာ်က့ၤထံသဘျ့ကီၢ်သဘျ့နာ်က့ တၢ်တန့ၢ်ဘၣ်တၢ်နီတမံၤ ကဲက့ၤ stateless ဒီးအိၣ်က့လီၤ. ဒီးထံကီၢ်တနီၤလၢအဂဲၤလိာ်ထံသဘျ့ကီၢ်သဘျ့ဒီး မၤန့ၢ်ဝဲလၢ referendum ဒီးအိၣ်လီၤမးဝဲန့ၣ် ပတဲမးလၢ ဘၣ်ဃးလၢတၢ်ဂဲၤလိာ်ဒၣ်လၢ ဘၣ်ဃးလၢထံသဘျ့ကီၢ်သဘျ့န့ၣ် အိၣ်ဒီးဒိတဲာ်လၢဟီၣ်ခိၣ်ချၢဒီဘ့ၣ်မး အဝဲမးန့ၣ် တၢ်လၢ အဝဲဒၣ်ထံသဘျ့ကီၢ်သဘျ့န့ၣ် အိၣ်ဒီးအဒိတဲာ်လၢဟီၣ်ခိၣ်ချၢဒီဘ့ၣ်, ဒီးနမ့ၢ်လဲၤကွၢ်န့ၣ် အိၣ်ဒီဒူၣ်လီၤအံၤ, How did colonial reshape the world မ့ၢ် independent movement around the world နမ့ၢ်လဲၤဖဲနာ်က့န့ၣ် အဝဲကဟဲထီၣ် ပၠးဝဲဒၣ်က့ၤတၢ်ကျိၤအံၤဒီး အဝဲကွဲးဝဲဒၣ်ဘၣ်ဃး Catalonia မ့ၢ်ဂ့ၤ, Turkestan မ့ၢ် Scotland မ့ၢ်ဂ့ၤ, Abyssinia, Albania မ့ၢ်ဂ့ၤမးနီၤ. အဝဲပှၤလၢအဂဲၤလိာ်ထံသဘျ့ကီၢ်သဘျ့န့ၣ် ပှၤကွဲးဝဲက့ၤအိၣ်ဒီဒူၣ်လီၤ. ဒီးတနီၤဂဲၤလိာ်ဝဲန့ၣ် တနီၤန့ၣ်တက့ၢ်တခီလီၤ အဝဲထံသဘျ့ကီၢ်သဘျ့, ဘၣ်ဃးလၢထံသဘျ့ကီၢ်သဘျ့န့ၣ် အဒိတဲာ်အိၣ်ဒီဒူၣ်မး ပတဲလၢ နာ်က့န့ၣ် တၢ်လၢပှၤကညီဖိကျါလၢပှၤခိၣ်ပှၤနၢ်သ့ၣ်တဖၣ်ဟးလူၤတဲဝဲတခါန့ၣ် လၢတမ့ၢ်ထံသဘျ့ကီၢ်သဘျ့ ကိးဝဲဒၣ်လၢ federal အဃိန့ၣ် ပကဆီၣ်လီၤဝဲလၢ federal movement around the world န့ၣ် ကထံၣ်ကမးနီၤ. The federal movement around the world ဆီၣ်လီၤကွၢ်ဒ် အဝဲန့ၣ် နမ့ၢ်ဆီၣ်လီၤ federal movement around the world န့ၣ် အတအိၣ်ဘၣ်. ဟီၣ်ခိၣ်ချၢန့ၣ် ပှၤလၢအဂဲၤလိာ်ဒၣ်လၢ federal န့ၣ် တအိၣ်နီတဘ့ၣ်ဘ့ၣ်ဘၣ် ဟီၣ်ခိၣ်ချၢ နီတဒူၣ်ဒူၣ်ဘၣ်. အဲၣ်ဒိးဖျါထီၣ်လၢ Google list ပူၤ Google ဃုဝဲတဘၣ်နီတခါဘၣ်. ဟီၣ်ခိၣ်ချၢပှၤဂဲၤလိာ်ဒၣ်လၢ federal န့ၣ်မး. အဃိန့ၣ် အဝဲဒၣ်မ့ၢ်တဲယၤဒီးလၢ အဝဲဒၣ်လၢမ့ၢ်ထီၣ်လၢ federal န့ၣ် federal ယသးလၢကီၢ်အမဲရကၤပူၤနီၤ, ကီၢ်အမဲရကၤလီၤဆီဒၣ်လၢ federal government န့ၣ် အကမၤမတၤဒုလဲၣ် မတၤဒုလဲၣ်ယဲန့ၣ်လီၤ. အအိၣ်ယဲန့ၣ်လီၤ. နာ်က့လၢပှၤကဂဲၤလိာ်ဒၣ်လၢ ပတဲလၢပှၤကဂဲၤလိာ်ဒၣ်လၢဟီၣ်ခိၣ်ချၢလၢ အကဒုးကဲထီၣ်က့ၤထံကီၢ်တဘ့ၣ်န့ၣ်လၢ federal န့ၣ် အတအိၣ်ဘၣ်မး တၢ်ဂ့ၢ်ကီလၢယၤန့ၣ် အ list တအိၣ်ဘၣ်, ပှၤက list ဝဲတဒူၣ်တဒူၣ် ခီမီကပာ်ဃာ်လၢစရီပူၤတဒူၣ်တဒူၣ်ယၤန့ၣ်တအိၣ်ဘၣ်. အဃိန့ၣ်ဒီး ကဲတၢ်ဂ့ၢ်ကီလၢတဘျီတခီၣ်န့ၣ် မ့ၢ်တဲဟးတဲ federal န့ၣ် federal န့ၣ် ပဟ့ၣ်ဒိတဲာ်တသ့ဘၣ်မး ခီမီလၢ ဟီၣ်ခိၣ်ချၢန့ၣ် အဒိတဲာ်တအိၣ်ဘၣ်လၢပှၤဂဲၤလိာ်ဝဲဒၣ်လၢ ထံသဘျ့ကီၢ်သဘျ့ ပှၤဂဲၤလိာ်ဝဲဒၣ်လၢ federal န့ၣ် တအိၣ်ဘၣ်အဃိန့ၣ် အကဲတၢ်ဂ့ၢ်ကီမး. အဃိန့ၣ်ဒီးပှၤလၢအကွၢ်တၢ်သ့ၣ်တဖၣ်အံၤဒီး သုမ့ၢ်ထံၣ်လၢပှၤတဒူၣ်ဂ့ၤတဖုဂ့ၤ လၢပတဲမးလၢတမ့ၢ်လၢကီၢ်ပယီၤဘၣ် လၢကီၢ်ပယီၤချၢန့ၣ် လၢထံကီၢ်တဘ့ၣ်တဘ့ၣ်လၢအဂဲၤလိာ်ဒၣ်လၢ federal မ့ၢ်အိၣ်န့ၣ်ဒီး ခီမီဆၢန့ၢ်ပှၤ list တဲပၠးဝဲတၢ် ခီမီ comment လီၤဖဲ comment လီၤဖဲ YouTube ဖီလာ်န့ၣ်မး ခီမီပကဘၣ်မၤလိသကိး ခီမီပှၤသ့ၣ်တဖၣ်န့ၣ် အဂဲၤလိာ်ဝဲ federal န့ၣ် ဂဲၤလိာ်ဝဲဒ်လဲၣ် ဒီးအမၤန့ၢ်ဝဲ federal န့ၣ် အပိစၢ်ဒ်လဲၣ်မးနီၤ. အဝဲန့ၣ် မ့ၢ်ဝဲလၢအကထံကီၢ်လၢ အအိၣ်သူၣ်လီၤသးလၢ federal သ့ၣ်တဖၣ်န့ၣ် လၢအခီၣ်ထံးထံးန့ၣ် အိၣ်သူၣ်လီၤသးလၢ federal အဃိန့ၣ် ဟဲထီၣ် federal လီၤ. လၢတၢ်ဘၢၣ်စၢၤန့ၣ် ပှၤဆီတလဲဝဲဒၣ်လၢ ထံကီၢ်လၢအိၣ်သူၣ်လီၤသးလၢ unitary လၢ federal အဃိန့ၣ်ဒီး ပသုမ့ၢ်ထံၣ်ဘၣ်တဘ့ၣ်ဘ့ၣ်န့ၣ်ဒီး ဆၢန့ၢ်ပှၤ ခီမီဆၢ comment လီၤလၢ link ဖီလာ် ဒီးပကမၤလိသကိးမး ခီမီန့ၣ် ထံကီၢ်ဝဲန့ၣ် အဝဲအိၣ်သူၣ်လီၤသးလၢ unitary လီၤ ဘၣ်ဆၣ်န့ၣ် ဆီတလဲက့ၤသးဆူ federal လီၤန့ၣ် တၢ်ဒ်န့ၣ်တကလုာ်ဘၣ်ဒီး မ့ၢ်အိၣ်အီၤဒုဒီး ပကတဲပၠးဝဲမးနီၤ. အဝဲန့ၣ် အတအိၣ်ဘၣ် အိၣ်ဒၣ်တၢ်လၢ ပှၤထံၣ်အိၣ်ဒၣ်တၢ်လၢယလီၤလၢထံရူၢ်ကီၢ်သဲးဒီး ပှၤထံကီၢ်တနီၤနီၤန့ၣ် အတကဲဝဲ democracy လၢလၢပှဲၤပှဲၤဒံးဘၣ် ဒီးပှၤတနီၤအဲၣ်ဒိးဂဲၤထံကီၢ်န့ၣ် ကဆီတလဲသးလၢ democracy ဒုအိၣ်မးယဲန့ၣ် အဝဲအိၣ်တဘျုးခါညါ ဘၣ်ဃးလၢ human right တၢ်ဂ့ၢ်တၢ်ကျိၤဒ်အိၣ်မး မ့မ့ၢ်လၢ ပှၤဂဲၤဂဲၤလိာ်ဝဲလၢ federal န့ၣ် တအိၣ်နီတဘ့ၣ်ဘ့ၣ်ဘၣ် ဟီၣ်ခိၣ်ချၢအဒိတဲာ်တအိၣ်ဘၣ်မး. အဃိန့ၣ် ကဲတၢ်ဂ့ၢ်ကီလၢနဟ့ၣ်တၢ်သိၣ်လိန့ၣ် ခီမီတၢ်လၢယအဲၣ်ဒိးတဲအီၤဒ်န့ၣ် ပမ့ၢ်ဟ့ၣ်ဝဲတၢ်သိၣ်လိတခါခါ ပမ့ၢ်ဟးတဲဝဲတၢ်ဂ့ၢ်တခါန့ၣ် အစးကတၢၢ်န့ၣ် ပဟ့ၣ်ဒိတဲာ်မ့ၢ်ဘၣ်ယဲတခါန့ၣ် အဝဲန့ၣ် အတစိဘၣ်မး နပဟးတဲတခါလၢအဒိတဲာ်တအိၣ်ဘၣ် လၢပှၤတမၤတ့ၢ်ဝဲနီတဘျီဘၣ် လၢတကဲသးနီတဘျီဘၣ်န့ၣ် အတဘျီခီန့ၣ် အဖျါဒ်သိးလၢတၢ်လံၣ်တၢ်လီတခါယလီၤမးန့ၣ် မ့ၢ်ကွၢ်ဃဲၤဃဲၤန့ၣ် အဃိန့ၣ်ဒီး နာ်က့တမံၤတမံၤဝဲန့ၣ် တနံၤညါအီၤဒ်န့ၣ် တၢ်လၢယအဲၣ်ဒိး ဆှၢဝဲဒၣ်တၢ်ကစီၣ်ဃီဒ်န့ၣ် ဒီးပှၤန့ၣ်လၢ social change ခီမီအဲၣ်ဒိးဆှၢတၢ်ကစီၣ်ဃီဒ်န့ၣ် ပှၤလၢအမ့ၢ်ထံၣ်ဝဲဒၣ်ထံကီၢ်တဘ့ၣ်ဂ့ၤတဘ့ၣ်ဂ့ၤလၢ အအိၣ်ဒီးပှၤဖီၣ်တၢ်စုကဝဲၤလၢဂဲၤလိာ်ဒၣ်လၢ federal မ့ၢ်အိၣ်ဒ်သိးပယီၤကီၢ်န့ၣ်ဒီး comment လီၤဖဲတၢ်ဖီလာ်ဒီး ဆှၢလီၤ link ဖဲမး ဒီးပကမၤလိတကိးမးဝဲန့ၣ် ဒီးမ့ၢ်တၢ်တခါလၢ ပမ့ၢ်ဟးတဲဘၣ်ကဒံကဒါဒီး ပကဟ့ၣ်ဒိ ဒ်သိးလၢ federal န့ၣ် ကဲထီၣ်သးပိၢ်ယါယါယါန့ၣ်မးနီၤ. အဝဲဒ်သိးလၢကီၢ်အမဲရကၤဂ့ၤ Canada ဂ့ၤ Australia ဂ့ၤ ထံကီၢ်လၢ Switzerland ထံကီၢ်ဘၣ်တလိၣ်တဲဘၣ် ထံကီၢ်ဘၣ် originally န့ၣ် အသူၣ်အသးလၢ federal မး မ့ၢ်တဲတၢ်ကတိၤလၢလၢာ်န့ၣ် အသူၣ်အသးလၢ federal မး အလဲၤဆိလၢ independent ဝံၤမး federal မ့ၢ်တဲတၢ်ကတိၤလၢလၢာ်န့ၣ် အလဲၤဆိလၢထံသဘျ့ကီၢ်သဘျ့ဝံၤမး အကဲထီၣ်က့ၤသးလၢ federal မး အဃိန့ၣ်ဒီး အဝဲန့ၣ် အတလိၤတဃီလိာ်သးဘၣ်မး ကီၢ်ပယီၤတၢ်အိၣ်သးခါ အဃိန့ၣ်ဒီး တနံၤညါအီၤဒ်န့ၣ် ယအဲၣ်ဒိးတဲပၠးဝဲဒၣ် တၢ်ဂ့ၢ်တခါအံၤဒီးဆၢန့ၢ်ဘၣ် ခီမီဒီးပှၤလၢမ့ၢ်သ့ၣ်ညါဝဲတၢ်ဂ့ၢ်တၢ်ကျိၤမ့ၢ်အိၣ်ခီဒုဒီး ဝံသးစူၤတဲပၠးယဲၢ်မး ခီမီပကပစဲးမၤလိအါထီၣ်ဆူညါခီ တနံၤညါအီၤဒုဒီး မ့မ့ၢ်လၢ UN အီၤဒု တၢ်အိၣ်ဖှိၣ်လၢဘၣ်ဃးတဲဃာ် တဲဘၣ်ဃးဒီးကီၢ်ပယီၤတၢ်ဂ့ၢ်တၢ်ကျိၤ ဖဲဖဲန့ၣ် ခီမီလီၤတိၢ်လီၤဆီတအိၣ်ဘၣ် ဘၣ်ဃးလၢ human right တၢ်ဂ့ၢ် အဲၣ်ဒိးလၢကီၢ်ပယီၤန့ၣ်ဒီး အဲၣ်ဒိးလၢပယီၤသုးန့ၣ် ကက့ၤကဒါလၢလီၢ်ခံ ခီမီကအိၣ်လၢတၢ်လီၢ်ခံဒီး ကဟ့ၣ်လီၤက့ၤဝဲဒၣ် တၢ်စိတၢ်ကမီၤဆူကမျၢၢ်စုပူၤမး ခီမီလၢကမျၢၢ်စုပူၤ အဝဲမၤတၢ်ဆၢတဲာ်သ့ၣ်တဖၣ်န့ၣ် ဘၣ်ဃးလၢ human right အါတက့ၢ်လၢ ဘၣ်ဃးလၢပှၤဂ့ၢ်ဝီခွဲးယာ် တၢ်ဂ့ၢ်ကီသ့ၣ်တဖၣ်လီၤမး အဝဲတဲဝဲဘၣ်ဃးလၢခီမီန့ၣ် အဲၣ်ဒိးဝဲဒၣ်လၢပှၤဒ်သိး အောင်ဆန်းစုကြည် န့ၣ် ခီမီန့ၣ် အဝဲနၢၤတၢ်ဖးဒီး ပှၤကဘၣ်ဟ့ၣ်က့ၤအီၤတၢ်စိတၢ်ကမီၤ ပှၤကဘၣ်ပျၢ်ထီၣ်က့ၤအမ့ၢ်ဂ့ၤ ဒီးတဲစ့ၢ်ကီးဝဲလၢ တၢ်ဘၣ်ဂ့ၢ်ဂူာ်န့ၣ် အါထီၣ်ခီမီတၢ်ဒုးတၢ်ယၤ တၢ်အ့ၣ်လိာ်ဝါလိာ် သူဝဲဒၣ်လၢ conflict လီၤမး တၢ်လၢ conflict န့ၣ် တၢ်အ့ၣ်လိာ်ဝါလိာ်ကီ violence မး get worse the Myanmar escalate conflict န့ၣ် violence take over Myanmar မး devastate ဖဲန့ၣ် human right မး ဘၣ်ဃးလၢတၢ်မၤကမၣ်ဝဲပှၤဂ့ၢ်ဝီခွဲးယာ်မ့ၢ်ဂ့ၤမးနီၤ အဝဲန့ၣ်တဲဖျါထီၣ်ဝဲဒၣ်တဘျုးခါညါဖဲတနံၤညါအံၤန့ၣ် ဒီး ခီမီဒီး အဝဲကီၢ်ပယီၤဒီး ယကနၣ်ပၠးလၢတၢ်ဂ့ၢ်တၢ်ကျိၤဒီး ယကနၣ်ပၠးတစဲးယမး နာ်က့န့ၣ် UN တၢ်ဂ့ၢ်န့ၣ် အါတက့ၢ်ဝဲတဲဘၣ်ဃးလၢ Arakan တၢ်ဂ့ၢ်ဒီး Rohingya တၢ်ဂ့ၢ်မး ဘၣ်မနုၤလဲၣ် တၢ်လၢ Rohingya အီၤဒုန့ၣ် အကဲပှၤတဒူၣ်လၢပယီၤပာ် သုသ့ၣ်ညါသိးလၢ stateless လီၤဒီး Rohingya အီၤန့ၣ် အကဲပှၤ Muslim ဒီးပှၤ Muslim န့ၣ် အါတက့ၢ်ဃူလီၤမး ပှၤ Muslim သ့ၣ်တဖၣ်န့ၣ်ဒီး သုသ့ၣ် lobby ဝဲဒၣ်ပဒိၣ်ပပှၢ် ပှၤခိၣ်ပှၤနၢ် ထံဂၤကီၢ်ဂၤသ့ၣ်တဖၣ်မးနီၤ အဃိန့ၣ်ဒီး မိၢ်သးဝဲဒၣ် Rohingya တၢ်ဂ့ၢ်န့ၣ် အထီၣ်ဝဲလၢတၢ်ဖီခိၣ်မး အထီၣ်လၢတၢ်ဖီခိၣ် ဒီးအဝဲတဲလၢပှၤသ့ၣ်ညါသ့ၣ်ခီ ပတဲဒၣ်ဒိလၢ Rohingya တၢ်ဂ့ၢ်န့ၣ် ပှၤသ့ၣ်ညါသ့ၣ်ခီဒိၣ်န့ၢ်ပှၤကညီန့ၣ် ပှၤယူးယီၣ်ပာ်ကဲအီၤဒိၣ်န့ၢ်ပှၤကညီန့ၣ်မး အခီမီဝဲန့ၣ် ဝဲပှၤကညီတၢ်ဂ့ၢ်န့ၣ် မ့ၢ်တဲတၢ်ကတိၤလၢလၢာ်န့ၣ် မတဂၤမးတခဲဘၣ် မတဂၤမးတကနၣ်ပတၢ်ဘၣ် အဃိမ့ၢ်န့ၣ် အဝဲလဲၤသးယါန့ၣ်မးနီၤ အဃိန့ၣ်ဒီး တၢ်လၢထံကီၢ်ဟီၣ်ခိၣ်ချၢဒီဘ့ၣ်န့ၣ် ပှၤမ့ၢ်အီၣ်ဘၣ်တၢ်မးဒီး ပှၤမၤဃုာ်နၤမုာ်မး ပှၤမ့ၢ်တအီၣ်ဘၣ်တၢ်ဘၣ်ဒီး ပှၤမၤဃုာ်နၤတမုာ်ဘၣ် တၢ်ကဲဘျုးမ့ၢ်အိၣ်မးဒီးပှၤမၤဝဲ တၢ်ကဲဘျုးမ့ၢ်တအိၣ်ဘၣ်ဒီးပှၤတမၤဝဲဘၣ်လီၤ အခီမီန့ၣ်ဒီး အဝဲန့ၣ်ဘၣ်ဃးလၢကီၢ်ပယီၤတၢ်ဂ့ၢ်မး အဝဲတနံၤညါအံၤ အဝဲတၢ်ကစီၣ်ဟးထီၣ်တနံၤညါလၢ UN န့ၣ် တၢ်အိၣ်ဖှိၣ်မး တဲဝဲဘၣ်ဃးလၢ အဝဲ Rohingya တၢ်ဂ့ၢ်န့ၣ် ယကနၣ်မး ယကနၣ်ပၠးဒီး အဝဲန့ၣ်တခါဒီးလၢတၢ်ဂ့ၢ်လၢအဂၤဒုး အိၣ်ဒၣ်တၢ်လၢ လီၤတိၢ်လီၤဆီလၢအဂၤဒုးတအိၣ်ဘၣ် အိၣ်ဒၣ်တၢ်လၢ Ukraine ဒီး Russia တၢ်ဒုးဒုးလဲၤသးပိာ်မးလီၤ. Israel ဒီး Palestine ဒုးလဲၤသးပိာ်မးက့လီၤ. လီၤတိၢ်လီၤဆီတအိၣ်ဘၣ် ဒုးလိာ်သးပိာ်မးလီၤ တၢ်ဒုးန့ၣ်ဒုး ဒီး အဂၤတမံၤအီၤဒုးဒီး ပှၤအံၣ်စရ့လး မ့မ့ၢ်လၢ Palestine ဒုး အဲၣ်ဒိးဝဲလၢပှၤကပာ်နီၣ်က့ၤအထံကီၢ်လီၤတံၢ်လီၤဆဲး ဘၣ်ဆၣ်သနာ် မ့မ့ၢ်လၢအံၣ်စရ့လးဒီး အမဲရကၤမ့ၢ်ဂ့ၤ ပတဲလၢ Western လၢပှၤမုၢ်နုာ်ဖိသ့ၣ်တဖၣ်ဒုး တတူၢ်လိာ်သုသ့ၣ်ဘၣ်မးနီၤ. အဝဲန့ၣ်ဒီးကဲဝဲတၢ်ဂ့ၢ်ကီဒီး ယဆိကမိၣ်န့ၣ် တၢ်ဒုးတၢ်ယၤန့ၣ် အကလဲၤဒံးတၢ်တၢ်လီၤ. ဘၣ်ဃးလၢအံၣ်စရ့လးဒီး Palestine တၢ်ဂ့ၢ်ဒုး အကလဲၤတၢ်တၢ်လီၤဒီး Palestine ဒုးဆိကမိၣ် သံမ့ၢ်တလၢာ်ဘၣ်ဒီး ကဘၣ်စံၣ်လၢထံဂၤကီၢ်ဂၤလီၤ ခါဆူညါန့ၣ် အခီမီန့ၣ် ဒီးကဲတၢ်ဂ့ၢ်ကီလီၤ. အဃိန့ၣ်ဒီး အဂီၢ်ချၢဒုးတၢ်ဒုးတၢ်ယၤဒုး တလၢာ်ဘၣ် တလီၤစှၤဘၣ် အါထီၣ်ကွ့ၢ်ကွ့ၢ်လီၤ. တၢ်မၤသံမၤဝီဒီးအါထီၣ်ကွ့ၢ်ကွ့ၢ်လီၤ. အဃိန့ၣ်ဒီး မ့ၢ်တၢ်တၢ်လၢယအဲၣ်ဒိးတဲပၠးတနံၤညါအံၤ န့ၣ်လီၤ.